အဝဲန့ၣ် ပကလဲၤ လၢတၢ်သွၣ်ခိၣ်လီၤ. Hello. Hello သရၣ်ဒိၣ်, ယွၤဆိၣ်ဂ့ၤ. အဝဲပကလဲၤပာ်လီၤဖံလီၤနီၤ. Honey, I love you. အဝဲပကလဲၤပာ်လီၤဖံဖံမး, ပှၢ်တၢ်တန့ၢ်ဝဲန့ၣ် နကွၢ်လၢ မူခိၣ်မူထဲးတဂ့ၤအါဘၣ်နီၤ, တၢ်အုၣ်အၢဒိၣ်မးကလံၤ. အဝဲန့ၣ် ပကလဲၤဆှၢလီၤက့ၤဖံဖံ ယူၤစံလၢအဒဲဟီၣ်ခိၣ်လီၤအံၤ, ပှၤဟဲအါမးနီၤ, အသကိးအါမးအံၤ. အဝဲန့ၣ် တၢ်သံကါမး, ပှၤဆှၢဝဲဒၣ်တၢ်သံ လဲၤလဲၤလဲၤလၢတၢ်သွၣ်ခိၣ်အံၤ, ပှၤဒီဒူၣ်, ကၢခိၣ်ဒီဒူၣ်, အဝဲန့ၣ်ပဟဲလၢကျဲသိၣ်လိလံမး, အဝဲပဟဲဆှၢလီၤက့ၤပဖံဖံ ယူၤစံအဒဲဟီၣ်ခိၣ်နီၤ. ပကွၢ်တၢ်က့ၤလီၤ, ပလဲၤခီဖျိတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် ပအိၣ်မူဒၣ်တစိၢ်တလီၢ်လီၤ. မ့ၢ်တနံၤန့ၣ် ပကဘၣ်က့ၤဆူကစၢ်ယွၤအဂီၢ်ထံးလီၤ. ဖဲအိၣ်မူအဆၢကတီၢ်န့ၣ်နီၤ, အိၣ်မူလၢတၢ်ဘၣ်ယွၤအသးနီၤ, ကွၢ်ကါဒီဒူၣ် ပှၤဟဲဆှၢဒီဒူၣ်. My honey. လဲၤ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 နီၤ, လဲၤလံ, လဲၤပာ်လီၤဖံဖံ. မူဂီၤလဲၤန့ၣ်လီၤနီၤ. တစိၢ်ဖိန့ၣ်ကတုၤလီၤ. ပှၤဟဲဒီဒူၣ် ဖံဖံ, ပှၤဆှၢလီၤဖံဖံလၢအဒဲဟီၣ်ခိၣ်လၢတၢ်သွၣ်ခိၣ်အံၤ, ကါဒီဒူၣ်အံၤပှၤဟဲ တစိၢ်ဖိန့ၣ်ပကတုၤလီၤ. ကဲ ပကခီဂာ်လၢတၢ်သွၣ်ခိၣ်လီၤ. ပှၤဖးဒိၣ်မ့ၢ်ဝံၤလီၤခံဒီး ပတုၤဃီၤလၢတၢ်သွၣ်ခိၣ်လီၤ. အဝဲန့ၣ် ပနုာ်လီၤလၢတၢ်သွၣ်ခိၣ်လံ, ကအါမး, ပှၤပဟဲဘၣ်လၢခံကတၢၢ်ဒီး အိၣ်ဘၣ်လၢပှၤလီၢ်ခံန့ၣ် တုၤပျၢ်သုလၢအဝဲအမဲရကၤတၢ်သွၣ်ခိၣ်မး, တၢ်သွၣ်ခိၣ်လၢအမဲရကၤ, တၢ်ဆၢကတီၢ်ဘၣ်လၢ snow ကလီလီၤ. အံၤနကွၢ်လၢသ့ၣ်တရၢအံၤအလၣ်အိၣ်လၢၤဘၣ်, လီၤဝဲလၢသ့ၣ်သံ, ပဟဲ တုၤလၢတၢ်သွၣ်ခိၣ်လံ, အဝဲန့ၣ် ပဟဲဆှၢလီၤက့ၤပဖံဖံ ယိၤစ့နီၤ လၢအဒဲဟီၣ်ခိၣ်လီၤ. မ့မ့ၢ်အနီၢ်ခိၣ်ဝဲဒုန့ၣ် ကကဲထီၣ်ဟီၣ်ခိၣ်အကမူၣ်လီၤ. မ့မ့ၢ်အနီၢ်သးတခီဒီး ဒ်ပဝဲပှၤခရံာ်ဖိတၢ်စူၢ်တၢ်နာ်အသိးန့ၣ်နီၤ ပနာ်လၢ မုၢ်တနံၤဖဲလၢပသံန့ၣ်နီၤ ပကက့ၤအိၣ်ဘၣ်ဒီးယွၤလၢ မူခိၣ်လၢယွၤအဂီၢ်ထံးလီၤ. အဝဲန့ၣ်တၢ်အိၣ်မူ အထူအယိာ်န့ၣ် ပကဒိးန့ၢ်ဘၣ်လီၤ. ပနီၢ်ခိဒီး ကအုၣ်သံကျါသံ မ့မ့ၢ်ပနီၢ်သးလၢအမူ ဝဲန့ၣ် ကက့ၤအိၣ်ဘၣ်ဒီးယွၤလၢအဂီၢ်ထံးလီၤ. လၢဖဲတုၤလံ အဝဲန့ၣ် ပဟဲတုၤလၢတၢ်သွၣ်ခိၣ်လံ. ဖံဖံဖံ ဟဲပာ်လီၤက့ၤဖံဖံလံ, ပှၤဟဲဒီဒူၣ်အံၤ နကွၢ်လီၤတၢ်လၢန့ၣ် အိၣ်မဟါအဝ့ၢ်ဃံလၢဂ့ၤမးအံၤ, လဲၤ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 . အဝဲပဖံဖံအလံၤ ပဖံဖံအဖိခွါမး, ဖံဖံ အတလါန့ၣ် ဃံလၢဂ့ၤမးနီၤ. ပှၤဟဲဒီဒူၣ်အံၤ ဒိၣ်ပှၢ်န့ၣ် နထူစညါအိၣ်လိၤလိၤဖဲဖံဖံ, နဆၢဒၣ်ဖဲန့ၣ်. လၢပှၤဘၣ်ကၠီၤပြၢဒ်န့ၣ် သုပာ်လီၤသုလီၤ. သုက့ၤလၢပှၤကၠီၤဖီဒ်န့ၣ် က့ၤလၢ ဒ်အလီၢ်တပူၤဝဲ, ဘူၣ်ဒီးပယွၤသးဘိ, ဟဲတၢ်စဲးပာ်ကလုၢ်လၢတသ့ ဘူၣ်ဒီးပယွၤသးဘိ, တၢ်မုာ်အလီၢ်တပူၤအိၣ်ဝဲ, ဘူၣ်ဒီးပယွၤသးဘိ, ဟဲဒဲးဘးဖိထံၣ်န့ၢ်ကစၢ်, ဘူၣ်ဒီးပယွၤသးဘိ, ပူၤဖျဲးအလီၢ်တပူၤအိၣ်ဝဲ, ဘူၣ်ဒီးပယွၤသးဘိ, ဟဲန့ၢ်တၢ်ဃူတၢ်ဖိးလၢပှဲၤ, ဘူၣ်ဒီးပယွၤသးဘိ အိၣ်သၢဆၢ, လၢတၢ်ဂီၤခီဆၢန့ၣ်တက့ၢ်. အိၣ်ဘှံးအလီၢ်တပူၤအိၣ်ဝဲ, ဘူၣ်ဒီးပယွၤသးဘိ, ဖဲတၢ်ဒဲးဘးပလၢတသ့, ဘူၣ်ဒီးပယွၤ, ယွၤဟ့ၣ်တၢ်, ဒီးယွၤဟ့ၣ်ထီၣ်က့ၤတၢ်, မ်ယွၤမ့ၢ်ဘၣ်တၢ်ဆိၣ်ဂ့ၤန့ၣ်တက့ၢ်. လၢကယဲၢ်တၢ်န့ၣ်တဖၣ်ခဲလၢာ်အပူၤ, စီၤယိၤဘးတမၤတၢ်ဒဲးဘး, ဒီးတပာ်ဘၣ်တၢ်ကမၣ်လၢယွၤအလိၤဘၣ်. ပၢ်ယွၤဧၢ, မ်နမံၤဒိၣ်ဒိၣ်ဘၣ်တၢ်စံးထီၣ်ပတြၢၤ, မၤလၤမၤကပီၤက့ၤအီၤစိၤစိၤအဃၣ်ဃၣ်န့ၣ်တက့ၢ်. နမ့ၢ်ယွၤကးဒီးဟးတၢ်အခီၣ်ထံးအတၢ်အကတၢၢ်လီၤ. လၢနၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. နဟ့ၣ်ပှၤတၢ်အုၣ်က့ၤခီၣ်က့ၤ ခီဖျိနတၢ်အဲၣ်လၢအထူအယိာ် ကစၢ်ယ့ၣ်ၡူးခရံာ်, ဒီးပဝဲကိးဂၤဒဲးတဂၤလၢ်လၢ် လၢအစူၢ်က့ၤနာ်က့ၤအီၤန့ၣ်, နကတဲာ်ကတီၤန့ၢ် တၢ်မူထူယိာ် လၢပဝဲသ့ၣ်တဖၣ်အဂီၢ်, ပစံးဘျုးနၤလီၤ. လၢကတီၢ်နၣ်ရံၣ်အံၤ, တၢ်ပာ်လီၤက့ၤပဖံအဒဲဟီၣ်ခိၣ်, ပဝဲယွၤအပှၤဂီၢ်မုၢ်, ဖံအဖိအလံၤ, ဖံဟံၣ်ဖိဃီဖိဒူၣ်ဖိထၢဖိ, ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, လၢတၢ်သးတဖျၢၣ်ဃီ, လၢတၢ်အဲၣ်ဘၣ်ကစၢ်ယွၤ, လၢတၢ်အဲၣ်ဘၣ်ဟံၣ်ဖိဃီဖိ ပဟဲပာ်ဖှိၣ်ထီၣ်ပသး လၢဖံအတၢ်အိၣ်မူလၢခံကတၢၢ်, လံာ်ယိၤဟၣ် 11 အဆၢဖိ 25, ယဲဒၣ်အံၤမ့ၢ်တၢ်အဆၢဒီးသမူထီၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤအံၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်က့ၤဝဲဒၣ်လီၤ. လံာ် 1 ကရံၣ်သူး 15:22, ဒ်ပှၤခဲလၢာ်ဘၣ်သံလၢစီၤအၤဒၣ်အသိးအံၤန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢ ပကစၢ်ယ့ၣ်ၡူးခရံာ်အဃိ ဒ်န့ၣ်အသိးလီၤ. လံာ်ရိမ့ၤ 10 အဆၢဖိ 9 တဲဝဲဒၣ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသး, လၢယွၤဒုးဂဲၤဆၢထၢၣ်သမူထီၣ်က့ၤလၢတၢ်သံဒီး, နကတုၤလၢတၢ်အုၣ်က့ၤခီၣ်က့ၤလီၤ. ပတၢ်အိၣ်မူ, ပသးသမူ, တကတၢၢ်ဖဲအံၤဘၣ်. မ့မ့ၢ်တခီ, အိၣ်ဒီးတၢ်အထူအယိာ်ခံမံၤလၢပဝဲသ့ၣ်တဖၣ်အဂီၢ်လီၤ. တၢ်ဒဲးဘးအထူအယိာ်, ဒီးတၢ်မူအထူအယိာ်န့ၣ်လီၤ. လံာ်မးသဲအဆၢဒိၣ် 25:46 တဲဝဲဒၣ်ဒ်အံၤ, အကတၢၢ်ဖိတဒ့န့ၣ်, မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်မူအထူအယိာ်အံၤန့ၣ်လီၤ. အဃိဒီး, ဒီပုၢ်ဒီဝဲၢ် တံၤဖိသကိးဖိ ပုၢ်ဖိဝဲၢ်ဖိသ့ၣ်ဧၢ, မ်ပဃုပဃၣ်လိာ်က့ၤပကျဲ, ဒီးဟဲက့ၤသကိးဆူယွၤအအိၣ်န့ၣ်တက့ၢ်. လံာ်ဧိၤၡ့အဆၢဒိၣ် 6 အဆၢဖိ 1, ဟဲက့ၤက့ၤသကိးဆူယွၤအအိၣ်တက့ၢ်. အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်က့ၤပှၤလီၤ. လံာ်ဝံယံးရမံယၤအဆၢဒိၣ် 4 အဆၢဖိ 1 စံးဝဲဒၣ်ဒ်အံၤ, နမ့ၢ်ဟဲက့ၤကဒါက့ၤ အံၣ်စရ့လးဧၢ, ယွၤစံးဝဲဒၣ်, ဟဲက့ၤဆူယအိၣ်တက့ၢ်. နမ့ၢ်ပာ်ကွံာ်နတၢ်သးဘၣ်အၢတဖၣ်ဒီး, တၢ်တသုးကွံာ်ဘၣ်နလီၢ်ဘၣ်. မ်ပကွၢ်ဃုက့ၤပကျဲ, ဟဲက့ၤဆူကစၢ်ယွၤ အဝဲဒၣ်သူၣ်အိၣ်သးအိၣ်ပှၤ ကတဲာ်ကတီၤန့ၢ်တၢ်လၢပဂီၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 4 တဲဝဲဒၣ်ဒ်အံၤ, သုဝဲသ့ၣ်အံၤ, သုသုတသူၣ်အုးသးအုးတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်တက့ၢ်. တၢ်လီၢ်အိၣ်ဝဲဒၣ်အါပူၤလၢယပၢ်ဟံၣ်ပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤန့ၢ်သုတၢ်လီၢ်တပူၤလီၤ. ဒီးမ့ၢ်ယလဲၤကတဲာ်ကတီၤန့ၢ်သုလီၢ်တပူၤဒီး, ယကဟဲကဒါက့ၤဆူသုအိၣ်န့ၣ်လီလီၤ. Do we want to leave the flowers on the casket? မ့ၢ်တၢ်ဘၣ်ယွၤအသးလၢကဟံးထီၣ်ကွံာ်က့ၤ အဒဲဟီၣ်ခိၣ်အံၤအသးသမူ လၢအိၣ်ဆိးတ့ၢ်ဝဲလၢအပူၤသတးဒီး, ခဲကနံၣ်အံၤ ဖ့ၣ်လီၤက့ၤ ဟီၣ်ခိၣ်အံၤအတံၤသကိးဆူဟီၣ်ခိၣ် တုၤပှၤတုၤအံၤကဂဲၤဆၢထၢၣ် အိၣ်ဒီးနၢ်ပၢၢ်, ပှၤပျံၤလီၤသးခဲအံၤအိၣ်ဒီးတၢ်ဂံၢ်စၢ်ဘါစၢ်, ကဂဲၤဆၢထၢၣ်အိၣ်ဒီးအစိကမီၤ, ပှၤဖှံလီၤသးခဲအံၤလၢနီၢ်ခိ, ဒီးကဂဲၤဆၢထၢၣ်က့ၤလၢနီၢ်သး, ဒ်ယွၤအကလုၢ်ကထါအိၣ်ဝဲဒၣ်အသိးန့ၣ်လီၤ. ကျဲလၢပဂ့ၤပိာ်တဘိအံၤန့ၣ် ဒုးသ့ၣ်ညါပှၤ, ဒီးပကအိၣ်မူလၢကစၢ်အကျဲမ့ၢ်ကျဲတီ, ဒီးဟ့ၣ်လၤဟ့ၣ်ပှၤပကစၢ်သးဘိန့ၣ်တက့ၢ်. ပဝဲသ့ၣ်တဖၣ် ပကျဲမ့ၢ်ကမၣ် မ့ၢ်အိၣ်ဒံးလၢတၢ်ခံးသူအပူၤဒၣ်လဲာ်အံၤန့ၣ်, မ်ကစၢ်ကသးကညီၤဃၣ်လိာ်က့ၤပကျဲ, ပကဃုထံၣ်န့ၢ်က့ၤသးအတၢ်မ့ၢ်တၢ်တီ, ပကဃုထံၣ်န့ၢ်က့ၤ သးအတၢ်ဆိၣ်ဂ့ၤ သးအတၢ်ဃူတၢ်ဖိး လၢပကစၢ်ယ့ၣ်ၡူးခရံာ်ပူၤ လၢတၢ်ဂဲၤဟ့ၣ်တသ့ဘၣ်နီတဂၤ, ဒီးတၢ်အံၤန့ၣ် ကမ့ၢ်တၢ်ဆိၣ်ဂ့ၤနီၢ်နီၢ် လၢပဝဲကိးနီၢ်ဂၤဒဲးအဂီၢ် မၤစၢၤက့ၤပှၤန့ၣ်တက့ၢ်. လၢဖံတဂၤအဂီၢ် မ့ၢ်တၢ်လၢတၢ်ပှဲၤ လၢနမၤလၤမၤကပီၤလၢနဂီၤထံးန့ၣ်လီၤ. ဘၣ်ဆၣ်ဒီးပဃ့တၢ်လၢလီၤဆီဒၣ်တၢ်ဖိလံၤ လၢအိၣ်တ့ၢ်လၢလီၢ်ခံသ့ၣ်တဖၣ်လီၤ. တၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ကဘၣ်လဲၤခီဖျိ ဒ်ဟီၣ်ခိၣ်အတၢ်ကွၢ်ဆၢၣ်မဲာ်အတၢ်လဲၤခီဖျိအသိးလီၤ. မ်ကစၢ်ခံဃာ်ဘၣ် ဖိလံၤသ့ၣ်တဖၣ်လီၤ. တၢ်အိၣ်သးဒ်န့ၣ် ဒ်မ့ၢ်ဟီၣ်ခိၣ်န့ဆၢၣ်အသိးအံၤန့ၣ် တၢ်မဲာ်ထံမဲာ်နိ, တၢ်သူၣ်အုးသးအုး, တၢ်သယုၢ်သညိသ့ၣ်တဖၣ် ပိာ်ထွဲထီၣ်အခံလီၤ. မ်ကစၢ်ကထွါကွံာ်မဲာ်ထံလၢအလီၤသ့ၣ်တဖၣ်ခဲလၢာ်, မ်ကစၢ်ကဖီၣ်ဃုဘၣ်လၢအစု, လၢအလၢပှဲၤဒီးတၢ်အဲၣ်တၢ်သးကညီၤ, မ်ကစၢ်ကမၤမုာ်ဒီးကဟံၣ်ဖိဃီဖိအသူၣ်အသး လၢကျဲလၢပနၢ်တပၢၢ်အပူၤ, ခီဖျိအယွၤအကလုၢ်ကထါလၢကဘၣ်တၢ်စံးထီၣ်ဒၣ်လီၤမ့ၢ်ဂ့ၤ, ခီဖျိတၢ်ဆိၣ်ဂ့ၤဆိၣ်ဝါ, ခီဖျိတၢ်ခ့တၢ်ပှၤသ့ၣ်တဖၣ်မ့ၢ်ဂ့ၤန့ၣ်, မၤစၢၤအပှၤန့ၣ်တက့ၢ်. ဟံၣ်ဖိဃီဖိလၢအိၣ်လီၤတဲာ်, တၢ်အိၣ်မူလၢကဘၣ်လဲၤခီဖျိသ့ၣ်တဖၣ်အံၤန့ၣ်, မ်ကစၢ်ကကွၢ်ဝဲသ့ၣ်လၢအသးဒီဖျၢၣ်ညါ, ကစၢ်ယွၤကဆှၢသ့ၣ်တဖၣ် အစုလၢကတဲာ်ကတီၤတၢ်အဂ့ၤ လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်အံၤန့ၣ် ကလူၤပိာ်ထွဲဟံၣ်ဖိဃီဖိဒူၣ်ဖိထၢဖိ, ဒီးပဝဲယွၤပှၤဂီၢ်မုၢ်ကိးနီၢ်ဂၤဒဲး, ဒီးပကအိၣ်ကဆိးလၢယွၤအဟံၣ် လၢတၢ်ဘူၣ်ထီၣ်ဘါထီၣ်ကစၢ်, စံးဘျုးစံးထီၣ်လၢကစၢ်ယွၤဒ်အံၤဒ်အါထီၣ်, မၤစၢၤအိၣ်ဘှံးက့ၤပှၤတက့ၢ်. ပအးလီၤပသးသမူ ပတၢ်အိၣ်မူ ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်ခဲလၢာ်, ပမုၢ်နံၤမုၢ်သီလၢအိၣ်လီၤတဲာ် လၢကစၢ်အစုပူၤလီၤ. မ်ကစၢ်ခူဘံၣ်ကယာ်ဘၢပှၤ, တၢ်လၢပတုာ်တန့ၢ်ခီၣ်တကဲ တၢ်ကိၢ်ဖီမဲာ်ဆှး, တၢ်တတၢၢ်တနါသ့ၣ်တဖၣ်, လၢကစၢ်ယ့ၣ်ၡူးခရံာ်အမံၤပူၤန့ၣ်, ဒီဒါတြီကွံာ်ဘၣ်ခဲလၢာ်ခဲဆ့န့ၣ်တက့ၢ်. မ့မ့ၢ်တခီ မ်ကစၢ်အကလုၢ်စီဆှံ ကန့ၣ်အံၤ မ်လၢပကစၢ်ယ့ၣ်ၡူးအဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိး, သးမုာ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအံၤအတၢ်လၢတၢ်ပှဲၤလၢပကစၢ်ယ့ၣ်ၡူးခရံာ်အပူၤ နီၢ်ခိဒီးနီၢ်သး, မ်ကလီၤဘၣ်လၢဟံၣ်ဖိဃီဖိ ဒူၣ်ဖိထၢဖိ လၢဘၣ်ကွၢ်ဆၢၣ်မဲာ်တၢ်မိၣ်တၢ်မး ကိးနီၢ်ဂၤဒဲး, ဃုာ်ဒီးပဝဲယွၤအပှၤဂီၢ်မုၢ်အလိၤ, ခဲကနံၣ်ဒီးဆူမဲာ်ညါအံၤန့ၣ်, အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. အဝဲပဟဲခူၣ်လီၤဖံဖံနီၤ, ပှၤက့ၤလၢာ်လံ, အိၣ်တ့ၢ်ဒီးပဝဲတဒိလီၤအံၤ, ပဟးကွၢ်လိာ်ကွဲအဝဲ ပှၤမး ပသမူသကိးလၢတၢ် ဟဲအိၣ်ဖဲ ဖဲဝ့ၢ်တဖျၢၣ်အံၤမး. အဝဲပဟဲပျၢ်လီၤက့ၤဖံဖံအဒဲဟီၣ်ခိၣ် ပှၤက့ၤလၢာ်လံ. အအိၣ်လၢ 1992 နံၣ်. ပှၤက့ၤလၢာ်လံ, အိၣ်တ့ၢ်ယၤတဂၤဒီး ယဟါန့ၣ်ဒီး ယရီဃီမး, လၢညါပဃုဃီဃီလီၤအံၤ.